နံၤလၢအဂ့ၤနီၤ ဒီပုၢ်ဒီဝဲၢ်ကညီဖိခိၣ်နၢ် တံၤသကိးသ့ၣ် ဒီးဖိဒိၣ်ကၢ်လံၤသရၣ်သမါကိးဒံကိးဂၤဒဲး, တနံၤညါယကဟဲစံးဆၢက့ၤ comment တခါနီၤ ဘၣ်ဃးလၢတၢ်သံကွၢ်တခါအံၤ ဖးယံာ်လံဒီးတၢ်ချုးတၢ်ဒါယၤတအိၣ်က့ဘၣ်, ဒီးယနုာ်လီၤဖးဝဲဘၣ်ဃးဒီး တၢ်ဂ့ၢ်တခါအံၤအတၢ်ကီတၢ်ခဲန့ၣ် ယတတဲလၢၤဘၣ်ဃးလၢထံကီၢ်အတၢ်ဘျၢဘၣ်, မ့ၢ်မနုၤလဲၣ် အအိၣ်အါဒိၣ်မး ပမ့ၢ်တဲသနာ်က့လၢထံကီၢ်အတၢ်သိၣ်တၢ်သီအတၢ်ဘျၢန့ၣ် တၢ်ဘျၢလၢအဒိၣ်ကတၢၢ်တဖျၢၣ်န့ၣ် ပှၤတမၤလၢပှဲၤဝဲဘၣ်, ပဒိၣ်ပပှၢ်တမၤလၢပှဲၤဝဲဘၣ် အမဲာ်ညါန့ၣ် မ့ၢ်တၢ်ဂုာ်ဆူၣ်န့ၢ်စ့ၢ်ကီး တၢ်ခွဲးတၢ်ယာ်တခါစ့ၢ်ကီး, ပတတဲဘၣ် ယကတဲတၢ်လၢယနၢ်ပၢၢ်အီၤဒီးအဝဲသ့ၣ် ပှၤအိၣ်လၢခူပူၤဝ့ၢ်ပူၤသ့ၣ်တဖၣ်နီၤ တဲပှၤကစၢၢ်ခိၣ်ဖိဒီး ကွၢ်ပှၤကစၢၢ်ခိၣ်ဖိလၢအမ့ၢ်တၢ်မ့ၢ်တၢ်ဒ်လဲၣ်န့ၣ်နီၤ, အတၢ်ဂ့ၢ်ခိၣ်တီခီန့ၣ် တၢ်သံကွၢ်ခီန့ၣ် သံကွၢ်ဝဲဒၣ် ဘၣ်မနုၤလၢယိၤပဒိၣ်တဟ့ၣ်လီၤပှၤကစၢၢ်ခိၣ်ဖိအဟီၣ်ခိၣ်လံၤဘၣ်လဲၣ်နီၤ, တဟ့ၣ်လီၤဝဲဘၣ်မလဲၣ်နီၤ, မ့မ့ၢ်လၢ ခူပူၤဝ့ၢ်ပူၤခီန့ၣ် ပှၤလဲၤလံတလဲၤဒံး, ဂ့ၤလံတဂ့ၤဒံး, ပတီၢ်အိၣ်လံတအိၣ်ဒံး, ဒီးဘၣ်တၢ်မၤဂ့ၤထီၣ်အီၤကွ့ၢ်ကွ့ၢ်န့ၣ်လီၤနီၤ. ခီဖျိလၢဒ်လဲၣ်ဒ်လၢ ပကနီၢ်ကစၢ်ဒၣ်ဝဲအတၢ်သ့ၣ်ညါဒီး ပမ့ၢ်ပှၤကညီမ့ၢ်ဂ့ၤ ကလုာ်ဒူၣ်လၢကါဃၢၤမ့ၢ်ဂ့ၤဒုး ကသ့ၣ်ညါဝဲဒ်သိးယၤလီၤ. ယဆိကမိၣ်ဘၣ်ဆၣ်သနာ်က့နီၤ လၢထံကီၢ်အတၢ်ဘျၢလၢပကိးလၢ တၢ်ဘျၢဘၣ်ဃးလၢ ပဒိၣ်အဟီၣ်ခိၣ်မ့ၢ်ဂ့ၤ တၢ်ဘျၢဘၣ်ဃးလၢ အဝဲ international park အတၢ်ဘျၢမ့ၢ်ဂ့ၤ ပတတဲလၢၤဘၣ်. ဘၣ်မနုၤလဲၣ် တၢ်ဘျၢသ့ၣ်တဖၣ်အံၤန့ၣ် အအိၣ်ဝဲဒၣ်လၢ ကၠီၣ်တဲၣ်သူတၢ်ကတိၤကိးဝဲဒၣ် รัฐธรรมนูญ တဘ့ၣ်န့ၣ် အဖီလာ် ဒ်လၢ รัฐธรรมนูญ တဘ့ၣ်န့ၣ် မ့ၢ်ထံ တၢ်သိၣ်တၢ်သီလၢအပၢတၢ်လၢအဒိၣ်ကတၢၢ်ဒိၣ်စိဒိၣ်ကမီၤဒီး ဟ့ၣ်ဝဲဒၣ် ပှၤကိးဂၤဒဲးလၢအအိၣ်လၢယိၤကီၢ်န့ၣ် အိၣ်လၢ ကစၢၢ်ခိၣ်ဧါ အိၣ်လၢတၢ်ပၢၤခိၣ်ဧါ အတၢ်ခွဲးတၢ်ယာ်လၢကအိၣ်မူဝဲဒီး ကဖံးအီၣ်မၤအီၣ် ကလုၢ်အီၣ်နီၢ်ခိသးသမူ အဟံၣ်လီၢ်ဃီလီၢ်ဒီးတၢ်ဖံးအီၣ်မၤအီၣ်လီၢ်န့ၣ် တဘၣ်တၢ် သုတဘၣ်တၢ်ဆီၣ်တံၢ်မၤနၢၤအီၤတဂ့ၤ. ထံကီၢ်တၢ်ဘျၢတဘ့ၣ်ဟ့ၣ်ဝဲလၢလၢပှဲၤပှဲၤအဃိသတးန့ၣ် မ့ၢ်နၤမ့ၢ်ပှၤ သ့ၣ်တဖၣ်နီၤ ပှၤလၢအအိၣ်လၢကစၢၢ်ကျါကလိကျါလီၤဆီပှၤကူပှၤကညီသ့ၣ်တဖၣ်န့ၣ် အိၣ်ဘၣ်ဝဲမုာ်မုာ်ခုၣ်ခုၣ်ကဒါယၢ်မးနီၤ. ဘၣ်ဆၣ်သနာ်က့နီၤ တၢ်ခွဲးတၢ်ယာ်န့ၣ် တဒ်သိးဘၣ်. ဒီးတၢ်ဆီၣ်တနံၤပှၤန့ၣ် ခါအံၤန့ၣ် ကိးမုၢ်နံၣ်ဒဲးန့ၣ် ပဒိၣ်န့ၣ် ဟံးက့ၤဝဲဒၣ်ဟီၣ်ခိၣ်လီၢ် ဟံးအါထီၣ်က့ၤဝဲပှၢ်ကိးမုၢ်နံၣ်ဒဲး ဟံးအါထီၣ်က့ၤပှၢ်န့ၣ် တဟံးဝဲဒၣ်လၢ အခူပူၤဝ့ၢ်ပူၤလၢအအိၣ်ဟံၣ်အိၣ်ဃီလီၢ်တမ့ၢ်က့ဘၣ်, ကမၤအါထီၣ်က့ၤ မၤအါထီၣ်ပှၢ်လၢခူဝ့ၢ်ပူၤတမ့ၢ်က့ဘၣ်. အဝဲဒၣ်လူၤဃုဝဲဒၣ်လၢပှၤကညီဖိအကျါ လၢပှၤကလုာ်ဒူၣ်လၢအိၣ်လၢကစၢၢ်ကျါကလိကျါန့ၣ် ခီဖျိလၢတၢ်မတၤဒုလဲၣ်အဃိလဲၣ်န့ၣ် ဒီပုၢ်ဝဲၢ်နီၤ တၢ်လၢ ယအဲၣ်ဒိးပဲာ်ထံနီၤဖးဒီးဟ့ၣ်ထီၣ်ယတၢ်ထံၣ်န့ၣ် တၢ်တၢတထံၣ်န့ၣ် ခီဖျိလၢအအိၣ်လၢပှၢ်ဒိၣ်အပူၤဃိနီၤ တၢ်တၢတထံၣ်နီၤ တၢ်နတအိၣ်နတပာ်ပှၢ် ပှၤကညီဖိအိၣ်လၢကစုကနၢဒီး ပှၢ်အိၣ်ဝဲ ပှၤအိၣ်လၢထံနၢ်ထံခံဒီး ခီဖျိလၢပှၢ်ဒိၣ်အဃိန့ၣ် တဟ့ၣ်ပှၤဟီၣ်ခိၣ်လံၤဘၣ် နတၢ်န့ၣ်အဘၣ်က့ဧါနီၤ. တၢ်ခံမံၤတမံၤန့ၣ် ခီဖျိလၢအကဲထံနၢ်ထံခံ အဃိဒီးဟ့ၣ်ဝဲတသ့ဘၣ်နီၤ တဲဝဲဒၣ်နီၤ. သၢမံၤတမံၤန့ၣ် မ့ၢ်ထံကီၢ်အက့အပှၢ်ပဒိၣ်အတၢ်ပကိးလၢ เขตป่าสงวนแห่งชาติ အဝဲန့ၣ် ပဒိၣ်အတၢ်ခါအံၤ ပအိၣ်ပဟံၣ်လီၢ်ဃီလီၢ်သနာ်က့သ့ၣ်ဂ့ၤနီၤ ပသူၣ်ထီၣ်ပဟံၣ်လၢ ကၠီၣ်တဲၣ်ကိးဝဲ มาตรฐาน နီၤ လၢ အဝဲဆၢသၢသ့ထီဘိသနာ်က့န့ၣ် ပအိၣ်ဒၣ်တၢ် လၢပဒိၣ်အဟီၣ်ခိၣ်လီၢ်အပှၢ်လီၢ်အပူၤ လၢတၢ်ခွဲးတၢ်ယာ်တအိၣ်ဒံးဘၣ်န့ၣ်လီၤနီၤ. ဒီးဆူမဲာ်ညါတခါန့ၣ် မ့ၢ်ဒၣ် ခီဖျိလၢ ပှၤကညီဖိဒီးပှၤကစၢၢ်ခိၣ်ဖိသ့ၣ်တဖၣ်န့ၣ် အိၣ်ဝဲဒၣ်လၢ เขตอุทยานแห่งชาติ တဲဝဲဒၣ် international park အဟီၣ်ကဝီၤလီၢ်အဃိသတးန့ၣ်နီၤ အကဟ့ၣ်ဝဲဟီၣ်ခိၣ်လံၤန့ၣ် တဲဝဲအတၢ်ကမၣ်လီၤအသးဒီး international အတၢ်ဘျၢသ့ၣ်တဖၣ် ဘၣ်ဆၣ်သနာ်က့နီၤ ပမ့ၢ်က့ၤကွၢ်က့ၤလၢထံကီၢ်အတၢ်ဘျၢလၢကိးဝဲ รัฐธรรมนูญ တဘ့ၣ်န့ၣ် မ့ၢ်တၢ်လၢ အဝဲသ့ၣ်တဖၣ်န့ၣ် ပကတဲမးလၢ မၤလီၤမၢ်ကွံာ်ပတၢ်ခွဲးတၢ်ယာ်ဒီး တမၤပှဲၤဝဲဒၣ်ထံကီၢ်အတၢ်ဘျၢလၢတၢ်ကဟုကယာ် ပှၤကလုာ်ဒူၣ်သ့ၣ်တဖၣ်ဘၣ်စ့ၢ်ကီးန့ၣ်လီၤနီၤ. ဃုထံၣ်တထံၣ်န့ၣ် တဲဝဲဒၣ်ဘၣ်ယိၣ်ဝဲလၢပှၢ်န့ၣ်ကလီၤမၢ် တဲဝဲဒၣ် ကနၣ်လီၤန့ၣ်ယဲနီၤ ကမီၣ်တကိးသ့ၣ် ဘၣ်ယိၣ်ဝဲလၢပှၢ်ကလီၤမၢ်န့ၣ် ဘၣ်ယိၣ်လၢနဟံၣ်နဃီလၢခူပူၤဝ့ၢ်ပူၤန့ၣ် အတအိၣ်နီတကံဘၣ်. အဃိန့ၣ် မူခိၣ်မ့ၢ်စူၤန့ၣ် အိၣ်န့ၣ်စံးမ့ၢ်လီၤ နလဲၤကိးတ့ၢ်ကွံာ် ထံအကျဲထံကစုလီၤဒီး တန့ၢ်ဘၣ်အဃိန့ၣ် ထံထီၣ်ထံယိၤ ကးလဲၤတသ့လၢၤဘၣ် တၢ်ဟးဂူာ်ဟးဂီၤ နတဲလၢပှၤကညီန့ၣ် ဖဲးအီၣ်သံၣ်ဖဲးအီၣ်ဃုာ်ကူသ့ၣ် မ့ၢ်နသ့ၣ်နပှၢ်လၢဝ့ၢ်ပူၤန့ၣ်အိၣ်က့ဧါ လၢနတၢ်အိၣ်တၢ်ဆိးလီၢ်န့ၣ်နီၤ ပဝဲဒၣ်န့ၣ် ပဒူပသဝီပူၤ ပမ့ၢ်တဲမး မဲၢ်ဟူစီၤမ့ၢ်ဂ့ၤ လၢဟ့မ့ၢ်ဂ့ၤ ကၣ်ကနဘူရံမ့ၢ်ဂ့ၤ ကံမဲမ့ၢ်ဂ့ၤ တၢ်လီၢ်သ့ၣ်တဖၣ်အံၤ အိၣ်မးထဲက့ အိၣ်မးထဲပှၢ်နီၤ ဖ့ၣ်ဘူရံမတၤဒ်လဲၣ်နီၤ ပတဲဒ်လဲၣ်နီၤ ထံကီၢ်တဘျုးဘ့ၣ်လၢ အဝဲသ့ၣ် ပှၤကညီအိၣ်တၢ်လီၢ်ဖုလဲၣ်န့ၣ် ပှၢ်အိၣ်ဖဲန့ၣ်န့ၣ်လီၤ. ပတဲနာ်က့ဒီး နာ်က့ ပမ့ၢ်တ ပဘၣ်တဲမး ပမ့ၢ်တတဲဘၣ် လၢကဲဆီန့ၣ် နးတချုးဒံး အဃိသတးန့ၣ် ဒီးတၢ်နွံထံၣ်တထံၣ်န့ၣ် ခီဖျိလၢတဟ့ၣ်လီၤပှၤကစၢၢ်ခိၣ်ဖိအဟီၣ်ခိၣ်လံၤဟီၣ်ခိၣ်လဲဒီး တၢ်အိၣ်အခံတခါလၢဘၣ်လီၢ်ဘၣ်စးဘၣ်န့ၣ် ဒီပုၢ်ဝဲၢ်သ့ၣ် ခီဖျိလၢတၢ်ထံၣ်ဆံးကွၢ်တလီၤ ပာ်ဆံးဝဲပှၤကစၢၢ်ခိၣ်ဖိန့ၣ် တမံၤဂ့ၤတမံၤဂ့ၤ ဘၣ်ဆၣ်နာ်က့ ပမၤအီၤဒ်အံၤနာ်က့ တမ့ၢ်လၢအကဟူးထီၣ်ဃၣ်ခိၣ်ဃၣ်နၢၤဒီး ကဂဲၤညီတၢ်ဂ့ၢ်တုၤလၢအဒိးန့ၢ်က့ၤတၢ်ခွဲးတၢ်ယာ်သ့က့ဘၣ်. အဝဲသ့ၣ်န့ၣ် အဝဲထံၣ်ဆံးဝဲ ခီဖျိလၢပပှၤကလုာ်ပှၤကညီသ့ၣ်တဖၣ်အံၤ အတၢ်လဲၤထီၣ်လဲၤထီစှၤဒံးဝဲနီၤ, ဒီးလၢ အတၢ်ကူၣ်ဘၣ်ကူၣ်သ့ဒုးအိၣ်တပူၤနီၤ တပူၤဂၤ ပှၤလၢကါခိၣ်ကါဃၢၤဘၣ်ဆၣ်သနာ်က့ အနီၣ်ဂံၢ်လၢ ပှၤလၢ ပတဲဒ်လဲၣ်ခ့ခါ generation လၢကအိၣ်ဒီး တၢ်ဂဲၤလိာ်လၢတၢ်တခါအံၤ အိၣ်ဒံးဝဲစှၤ, ပှၤကျဲးစၢးမၤစၢၤက့ၤပှၤဒီဒူၣ်လံ ဘၣ်ဃးလၢဂ့ၢ်ဝီခွဲးယာ်သ့ၣ်တဖၣ်နီၤ, အလိၣ်ဒံးလၢဝဲပပှၤကညီဖိသ့ၣ်တဖၣ်ကဘၣ်ကျဲးစၢးက့ၤ ကဘၣ်ဒိးနုာ်ဒိးနၢ်ဒီး ကဘၣ်ပတံထီၣ်တၢ်ဂ့ၢ်က့ၤ ကဘၣ်ခုက့ၤ, ပမ့ၢ်တခုဘၣ်န့ၣ် အိၣ်ဆၢသၢလၢပှၤ လူၤစၢၤပှၤမၤစၢၤပှၤဒုး အဝဲန့ၣ် ပတၢ်ခွဲးတၢ်ယာ်တလိၣ်ဒုး ကနးထီၣ်ရုၢ်ရုၢ်လီၤ. ဘၣ်မတၤလဲၣ် ကိးမုၢ်နံၣ်ဒဲးန့ၣ် ပဒိၣ်န့ၣ်အိၣ်ဒီးတၢ်တီၢ်ကျဲၤလၢအဝဲကဟံးက့ၤဟီၣ်ခိၣ်လီၤ, လၢကစုကနၢလၢအိၣ်ဒီးက့ပှၢ်သ့ၣ်တဖၣ်န့ၣ် တနံၣ်တနံၣ်န့ၣ် ပာ်ပနီၣ်ဝဲအလၢပှဲၤကထိလဲၣ်လၢကဘၣ်န့ၢ်က့ၤဝဲန့ၣ် ကိးမုၢ်နံၣ်ဒဲးအဃိသတးန့ၣ် မ့ၢ်စ့ၢ်ကီးတၢ်လီၤဘၣ်ယိၣ်လၢပဝဲ ပတၢ်အိၣ်တၢ်ဆိးဒီးပတၢ်ဖံးအီၣ်မၤအီၣ်အလီၢ်စ့ၢ်ကီးန့ၣ်လီၤ. ဒီး ဃိးထံၣ်ထံၣ်န့ၣ် မ့ၢ်ကီယတဲလံနီၤ, ကဂုာ်အါထီၣ်က့ၤပှၢ်လၢကစၢၢ်ခိၣ်ဖိအစုပူၤကိးမုၢ်နံၣ်ဒဲး, ကတဲညီဖဲဃိးထံၣ်လီၤ. ဒီးပကပဲာ်ထံနီၤဖးကွၢ်တစဲးဖိနီၤ, ဘၣ်မတၤဒ်လဲၣ်နီၤ, ပတၢ်လီၢ်တၢ်ကျဲအလံာ်လဲၢ်တအိၣ်ဘၣ် ကရူၢ်ကရၢသ့ၣ်တဖၣ်လၢအကမၤစၢၤပှၤလၢအအိၣ်လၢပဒိၣ်အက့ပှၢ်ပူၤဒီးအိၣ်လၢ National Park အပှၢ်ပူၤသ့ၣ်တဖၣ်န့ၣ် မ့ၢ်အိၣ်တဖုဖုစ့ၢ်ကီးဧါ, တၢ်သံကွၢ်အိၣ်ထီၣ် အအိၣ်ဒီပုၢ်ဝဲၢ်နီၤ, အိၣ်ဝဲကစီဒီလီၤ. တၢ်တဖုန့ၣ် ပကိးလၢ စီၤပီကီနီၤ, စီၤပီကီစံးတၢ်န့ၣ် အကရူၢ်ကရၢလၢပဒိၣ်အပှၤတဖုစ့ၢ်ကီးလၢအကဂုာ်ကျဲးစၢး အဝဲနီၤလီၤန့ၢ်က့ၤပှၤဟီၣ်ခိၣ်လီၢ်ဒီးလၢတၢ်ဖံးအီၣ်မၤအီၣ်အလီၢ်နီၤ, ခံဖုတဖုန့ၣ် ပှၤဂ့ၢ်ဝီခွဲးယာ်, ပှၤသၢဖုတဖုန့ၣ် မ့ၢ်ပှၤဘျီၣ်ကရူၢ် အတၢ်ဆၢတဲာ်သ့ၣ်တဖၣ်န့ၣ်လီၤ. ပထံၣ်မးလၢအိၣ်ဒၣ်တၢ်ပှဲၤအံၤလီၤနီၤ, တဲတဲကအိၣ်အါနီၣ်န့ၢ်ဒံးဘၣ်ဆၣ် ဒီးပကတဲညီလၢပှဲၤအံၤနီၤ ဒီးတၢ်လၢပဘၣ်ဆိကမိၣ်တီသူၣ်ပာ်သးလၢပဒီပုၢ်ဝဲၢ်ကညီဖိလၢကစၢၢ်ကျါသ့ၣ်တဖၣ်အဂီၢ်န့ၣ်နီၤ, ဒီပုၢ်ဝဲၢ်တၢ်ခါအံၤန့ၣ်နီၤ, တၢ်န့ၣ်အိၣ်ဝဲဒီး မတံခီရမီၤ, အဝဲဒၣ်ပှၤခိၣ်ပှၤနၢ်လၢဘျီၣ်ကရူၢ် လၢထမိတရံးဒူၣ်န့ၣ် အတၢ်ဆၢတဲာ် လၢအဟ့ၣ်တၢ်ခွဲးတၢ်ယာ်လၢပှၤထံဖိကီၢ်ဖိအဂီၢ်အိၣ်နီၤ, အိၣ် တၢ်န့ၣ် ထံဖိကီၢ်ဖိဒူဖိသဝီဖိန့ၣ် ကပၢလီၤဒၣ်အသး ဒီးကထိၣ်ဒၣ်ဝဲအတၢ်လီၢ်တၢ်ကျဲ ဒီးကကတီၤဒၣ်ဝဲအက့အပှၢ်, အအံၤန့ၣ်မ့ၢ်ပှၢ် အအံၤန့ၣ်မ့ၢ်ပတၢ်ဖံးအီၣ်မၤအီၣ်လီၢ်လီၤ, ပကဟးသၣ်ကတီၤဒီး မ်သုတဘၣ်တၢ်မၤဟးဂီၤပှၢ်လၢဒူသဝီပှၢ်လၢဘၣ်တၢ်ပာ်ပနီၣ်တဂ့ၤန့ၣ် အိၣ်လံနီၤ, ခီဖျိလၢပဒီပုၢ်ဝဲၢ်ပှၤကညီသ့ၣ်တဖၣ်တဂုာ်ကျဲးစၢး တမၤဝဲလီၤတံၢ်လီၤဆဲးဘၣ်အဃိသတးန့ၣ်နီၤ, စုတၢ်မၤစၢၤလၢအကြၢးဟဲနုာ်ဝဲသ့ၣ်တဖၣ်န့ၣ် အဝဲဒၣ်န့ၣ် ပတထံၣ်အီၤဘၣ်နီၤ, ဒီးပှၤကမၤစၢၤပှၤလၢပကစၢ်မ့ၢ်တဟူးထီၣ်ဂဲၤလီၤဘၣ်ဒီး ပအးလီၤတၢ်တခါအံၤ ဒူဖိသဝီဖိမ့ၢ်တဟူးထီၣ်ဘၣ်န့ၣ် အတယၢၢ်တအိၣ်ဘၣ်ဒီးပှၤတဟ့ၣ်နၤစ့ၢ်ကီးဘၣ်နီၤ, ကိးဝဲဒၣ် โฉนดชุมชน န့ၣ်နီၤ, โฉนดชุมชน ဒီး တၢ်ဖံးအီၣ်မၤအီၣ်အကျိၤလီၤဆီဒၣ်တၢ်ခါခါအံၤ တၢ်ဖဲးအီၣ်သွံၣ်ဖဲးအီၣ်ဃုာ်န့ၣ် ဘၣ်တၢ်ပာ်ဂၢၢ်ပာ်ကျၢၤအီၤလၢတၢ်ဖဲးဃုာ်တခါ ပှၤကညီဖိကိးဝဲဒၣ် ไร่หมุนเวียน အတၢ်ဖဲးဃုာ်တခါန့ၣ် မ့ၢ်တၢ်ဘၣ်တၢ်သိၣ်တၢ်သီလံနီၤ, ဘၣ်ထံကီၢ်တၢ်သိၣ်တၢ်သီတၢ်ဘျၢလံန့ၣ် အကဘၣ်ဖဲးဝဲဒၣ်လၢတၢ်လီၢ်လၢပကစၢ်တၢ်လီၢ်ဒၣ်ဝဲလၢနဖဲးအီၣ်ညီနုၢ်န့ၣ် ဒီးကဘၣ်ပာ်ဝဲထံနါထံခံသ့ၣ်တဖၣ်န့ၣ်, ဘၣ်ဆၣ်သနာ်က့လၢတၢ်ဖဲးအီၣ်သွံၣ်ဖဲးအီၣ်ဃုာ်အလီၢ်န့ၣ် ပကြၢးအိၣ်မးဒီးတၢ်ခွဲးတၢ်ယာ်လံာ် တၢ်အုၣ်ခီၣ်တဘ့ၣ်ဘ့ၣ်လၢအမ့ၢ်ယတၢ်လီၤ အမ့ၢ်နတၢ်လီၤ အမ့ၢ် ဒိၣ်ဖုတဂၤတၢ်လီၢ်န့ၣ် ကဘၣ်အိၣ်နီၤ မ့ၢ်တအိၣ်ဘၣ်သၢပျၢၤန့ၣ်နီၤ တမ့ၢ်ပတၢ်ဘၣ်နီၤ. ခဲကနံၣ်အံၤန့ၣ်နီၤ ပှၤဂ့ၢ်ဝီခွဲးယာ်သ့ၣ်တဖၣ် အဝဲသ့ၣ်ကျဲးစၢးဟံးထီၣ်ဝဲဒၣ်ဘျီၣ်ကရူၢ်အတၢ်ဆၢတဲာ်သ့ၣ်တဖၣ်န့ၣ် ဒီးလဲၤဟ့ၣ်တၢ်သိၣ်လိလၢဒူသဝီတဖျၢၣ်ဝံၤတဖျၢၣ်, ဒ်သိးဒူသဝီသ့ၣ်တဖၣ်လၢအအိၣ်ဒီးတၢ်သူၣ်ဆူၣ်သးဆူၣ်န့ၣ်နီၤ ကဂဲၤဆၢထၢၣ်ဒီး ဂုာ်ကျဲးစၢးမၤန့ၢ်က့ၤ အတၢ်လီၢ်အခံတခါလၢအမ့ၢ်တၢ်ခွဲးတၢ်ယာ်လၢနကစၢ်ဒၣ်နဲအတၢ်အံၤ အအိၣ်ပှဲၤတၢ်လဲၣ်, အအိၣ်ပှဲၤပျၢ်လဲၣ် ယဒၢးလီၢ်န့ၣ် အထီပှဲၤပျၢ်လဲၣ်ဒီးယဃုာ်န့ၣ် အိၣ်ပှဲၤက့လဲၣ်မး, ပှဲၤက့လဲၣ်ဒီးတကံၢ်ကံၢ်န့ၣ် မ့ၢ်အ legacy အါလဲၣ်န့ၣ် အဝဲန့ၣ် အမ့ၢ်တၢ်ခွဲးတၢ်ယာ်လၢပဝဲဒၣ်ပှၤကညီဖိသ့ၣ်တဖၣ် ကဘၣ်ကျဲးစၢးလူၤဃုက့ၤနီၤ, ပကဘၣ်ကျဲးစၢးဃုန့ၢ်တၢ်မၤစၢၤ လၢပှၤလၢအအိၣ်ဒီးတၢ်နၢ်ပၢၢ် ပှၤလၢအအိၣ်ဒီးအမူဒါစ့ၢ်ကီးအကျါနီၤ, ပမ့ၢ်တမၤဒ်န့ၣ်ဘၣ် လီၤဆီဒၣ်တၢ်ခိၣ်နၢ်ဒူသဝီခိၣ်နၢ်သ့ၣ်တဖၣ် မ့ၢ်တသ့ကၠီၣ်မဲာ်ကၠီၣ်နါလၢတၢ်ဂ့ၢ်တဖၣ်အံၤဘၣ်န့ၣ်နီၤ, တုၤမ့ၢ်လၢတၢ်ဂုာ်က့ၤက့ၤဂုာ်က့ၤပှၢ်လၢပဒိၣ်ကဟံးလီၤစှၤက့ၤဝဲန့ၣ် ကဘၣ်နတၢ်လီၢ် တဘ့ၣ်ခံဘ့ၣ်ကဘၣ်လၢန့ၣ်တဂၤ တၢ်လီၢ်တနံၣ်နံၣ်ပှၤဟံးလီၤအံၣ်တစဲးစဲးဘျီ မုၢ်တနံၤ နဖိနလံၤကအါထီၣ်ဧဲနီၤ, ဟီၣ်ခိၣ်လီၢ်ဃီထ့လီၤလီၤလီၤ လၢအဝဲ အကလီၤအံၣ်န့ၢ်နၤကိးမုၢ်နံၣ်အဃိသတးန့ၣ် အဝဲန့ၣ်တကဲထီၣ်တၢ်အဲၣ်ဘၣ် လီၤတံၢ်လီၤဆဲးလီၤနီၤ. ခါခါအံၤန့ၣ် လၢသဝီတီၤပျၢ်ဒ့န့ၣ် ဘၣ်တၢ်မၤဝဲဒၣ် ပတဲယလဲၣ် ကၠီၣ်တဲၣ်ကိးဝဲ နမ်းရောင် နီၤ, မၤန့ၢ်ဝဲအဒိအသွဲလၢတၢ်ဖဲးအီၣ်သွံၣ်ဖဲးအီၣ်ဃုာ်န့ၣ် ကဘၣ်လီၢ်ဘၣ်စးဒၣ်ဝဲနီၤ, ဒီးသုတမ့ၢ်လၢလဲၤဖဲးလၢထံနၢ်ထံခံ မၤဟးဂီၤက့ၤ မၤဟးဂီၤပှၢ်တဂ့ၤ, နပှၢ်အိၣ်ပှဲၤဘ့ၣ်လဲၣ်ဘၣ်ကတီၤက့ၤ ဒူသဝီပှၢ် နီၤ ထံနၢ်ထံခံအပှၢ်လၢ အဘၣ်တၢ်ကတီၤက့ၤအီၤန့ၣ် အိၣ်ပာ်စၢၤဃဲးဃဲးလံနီၤ, တမ့ၢ်ထဲတီၤပျၢ်ဒ့သဝီတဖျၢၣ်ဘၣ်, သဝီမဲၢ်လးမူခံမ့ၢ်ဂ့ၤ, အဝဲသ့ၣ်အိၣ်ဒီးအထံက့ဒီးအပှၢ်ပၢၤဃာ်စ့ၢ်ကီးဒီး ဆၣ်ဖိကီၢ်ဖိသ့ၣ်တဖၣ် သုတဘၣ်တၢ်လဲၤခးအီၣ်ဖဲတၢ်လီၢ်ပှၢ်ဟီၣ်ကဝီၤဝဲန့ၣ်တဂ့ၤန့ၣ် အဖျါဂ့ၤဒိၣ်မးနီၤ, အဖျါဂ့ၤဒိၣ်မး ဘၣ်ဆၣ်သနာ်က့ တၢ်ခွဲးတၢ်ယာ်လၢအမ့ၢ်ဟီၣ်ခိၣ်လံၤတခါအံၤ ပမ့ၢ်တကျဲးစၢးဘၣ်န့ၣ်နီၤ ကစီၤစုၤယံၤထီၣ်ပှၤကွ့ၢ်ကွ့ၢ်န့ၣ်လီၤနီၤ. ဒီးတၢ်လၢလီၤဆိကမိၣ်န့ၣ် ဆူမဲာ်ညါတခါန့ၣ် တုၤမ့ၢ်ပကျဲးစၢးအိၣ်က့ၤဒီးပတၢ်လီၢ်တၢ်ကျဲလၢပဆၢမုၢ်လၢ်လၢကန့ၢ်က့ၤဒီးအလံာ်အခံတခါန့ၣ် ပဒူသဝီအတၢ်ဘျၢတၢ်သိၣ်တၢ်သီသ့ၣ်တဖၣ်စ့ၢ်ကီး ကဘၣ်တၢ်ကွဲးပာ်ထီၣ်နီၤ, ကဘၣ်တၢ်တထံၣ်န့ၣ် ကဘၣ်မၤဒ်လဲၣ်, ခံထံၣ်န့ၣ် ပကဘၣ်ပၢက့ၤပှၢ်ဒ်လဲၣ်, ပကဘၣ်ဟးသၣ်ကတီၤက့ၤဒ်လဲၣ်နီၤ, ဒီးဆၣ်ဖိကီၢ်ဖိသ့ၣ်တဖၣ်န့ၣ် ပကဘၣ်မၤအီၤဒ်လဲၣ်နီၤ, အဝဲန့ၣ် ပကပၢပပြးလီၤဒၣ် ပသးသ့နီၢ်ကီၢ်န့ၣ် တၢ်ဘျၢန့ၣ် ကဘၣ်အိၣ်ဝဲဖျါဝဲကြၢးလၢ်လၢပဒိၣ်ပပှၢ်ယိၤ ပဒိၣ်မဲာ်ညါန့ၣ်မးန့ၣ် တၢ်နာ်အီၣ်ပှၤကအိၣ်ဒီး ကရူၢ်ကရၢလၢ ဘၣ်ဃးလၢဂ့ၢ်ဝီခွဲးယာ်န့ၣ် ကဘၣ်ဟဲယူၤဃီၤဆူတၢ်မၤစၢၤ ကဘၣ်ကဲန့ၢ် ကၠီၣ်တဲၣ်ကိးဝဲ ဖံလံ ဖံလံသုးတၢ်န့ၣ် ပှၤလၢဟ့ၣ်ကူၣ်ဟ့ၣ်ဖးပှၤ မၤစၢၤပှၤ လဲၤဂုာ်ပှၤလၢပလဲၤတတုာ်ဘၣ်, ဆဲးတိစၢၤပှၤလၢပနီၣ်ဆဲးတိတထီဘၣ်, အဝဲသ့ၣ်နီၣ်ဆဲးတိထီဒီး နၤဘိၣ်မကၠီယၤဘိၣ်မကၠီဒီး ကတုၤဝဲဒၣ်လၢတၢ်လီၢ်လၢ အဝဲ တၢ်ခွဲးတၢ်ယာ်အလီၢ်သ့ၣ်သ့ၣ်နီၤ, ပမ့ၢ်အိၣ်ဒ်န့ၣ် ပတမ့ၢ်ဟူးထီၣ်က့ၤလီၤဘၣ်န့ၣ် အလဲၤသးတနံၣ်တနံၣ်တလါတလါ, ထံကီၢ်တၢ်ဘျၢဃီန့ၣ် ပှၤအိၣ်လၢတၢ်ဖီခိၣ်ဒူၣ်တသ့ၣ်ညါတၢ်ဘၣ်နီၤ, အကဲသ့ၣ်ပှၢ်ပှၤဒူၣ်န့ၣ် အိၣ်ထဲကဟံးန့ၢ်က့ၤလီၤ, အတထံၣ်ဝဲပှၤဟီၣ်ပှၤကညီဖိကစၢၢ်ခိၣ်ဖိအတၢ်ကီတၢ်ခဲဘၣ်, တၢ်ကွၢ်ဒံးတဘ့ၣ်အ့ၣ်ယၤဘၣ်ဂီၢ်ဂီၢ်လီၤ တၢ်သးဒိၣ်မးတၢ်ဒူၣ် လၢတၢ်န့ၣ်အဃိသတးန့ၣ်နီၤ မ့ၢ်တၢ်လီၤဘၣ်ယိၣ်လၢပဒီပုၢ်ဝဲၢ်ကညီဖိလၢအိၣ်လၢကစၢၢ်ကလိထံနၢ်ထံခံသ့ၣ်တဖၣ် အိၣ်ဒီးဒူဒီးသဝီဒီးကၠိဒီးကီၢ်သ့ၣ်တဖၣ်အံၤနီၤ ပကဘၣ်ကျဲးစၢးကၠီၣ်မဲာ်ကၠီၣ်နါဒီး ပကဘၣ်ကျဲးစၢးဟံးန့ၢ်က့ၤပတၢ်ခွဲးတၢ်ယာ်တခါအံၤနီၤ တမ့ၢ်တၢ်လၢအညီစ့ၢ်ကီးဘၣ် တနံၣ်မ့ၢ်တန့ၢ်ဘၣ် တလါမ့ၢ်တန့ၢ်ဘၣ် ပကပုၢ်ခံလါ ခံလါတန့ၢ်ဘၣ် ပကပုၢ်ထီၣ်ဘၣ်လၢအနံၣ်ကွ့ၢ်ကွ့ၢ်ဒီးတီၣ်ထီၣ်စ့ၢ်ကီး တၢ်ကီတၢ်ခဲအဂ့ၢ်ခီၣ်ထံးဝဲဆူဘျီၣ်ကရူၢ်ဒီး ပှၤကထံၣ်ကၠိက့ၤ ပတၢ်လိၣ်သ့ၣ်တဖၣ်န့ၣ်လီၤ. ဘၣ်မနုၤလဲၣ် တုၤလၢပမၤန့ၣ်ဘျီ OK ပှၢ်ဝဲပတၢ်အိၣ်လံ ထံနၢ်ထံခံပတဖဲးဘၣ် ပဟးသၣ်ကတီၤလံနီၤ ပပှၢ်န့ၣ်အိၣ်အတၢ်ပှဲၤကယၤပှဲၤကထိလဲၣ်န့ၣ် အဝဲအံၤမ့ၢ်ပတၢ်ဟံးဃာ်ဂၢၢ်ကျၢၤ ဒီးအဝဲအံၤမ့ၢ်ပတၢ်ဖံးအီၣ်မၤအီၣ်လီၢ်လီၤ ပကဘၣ်ဖဲးအီၣ် အဝီကၠီဒီးပကဘၣ်ဖဲး အဝီကၠီဒီးပကဘၣ်ဖဲး ဘၣ်မနုၤလဲၣ် ပဒိးန့ၢ်တၢ်ခွဲးတၢ်ယာ် တၢ်ကလုၢ်လီၤလၢပဖဲးအီၣ်သ့နီၤ ဒီးဘၣ်ဆၣ်သနာ်က့ ပကဘၣ်အဲၣ်ကတီၤက့ၤပက့ပပှၢ်စ့ၢ်ကီးန့ၣ်လီၤ. ပတဲနာ်က့ ပှၤလၢခူပူၤဝ့ၢ်ပူၤသ့ၣ်တဖၣ်ဒီး ပှၤကညီလၢအအီၣ်တၢ်လၢခိၣ်နူာ်ခိၣ်တြၢ်လၢ computer ဖၣ်တနုာ်လီၤဘၣ်လၢ ပတၢ်လီၢ်တၢ်ကျဲပဟီၣ်ကဝီၤဝဲအနၢ်ဝဲတပၢၢ်ဘၣ်. ဆိကမိၣ်ဝဲလၢပမၤဟးဂီၤပှၢ် ပဖဲးအီၣ်ဃုာ် တၢ်ဝဲန့ၣ်တၢ်နၢ်တချုး အဝဲသ့ၣ်အိၣ်ဘၣ်တၢ်လီၢ်မုာ် ဒီးခံမံၤတမံၤန့ၣ် အဝဲသ့ၣ်ပာ်ဝဲဒၣ်ပှၢ်လၢကစၢၢ်ခိၣ်ကျိကျါန့ၣ် မ့ၢ်အဝဲသ့ၣ်မူခိၣ်ဘီမုၢ်တခါစ့ၢ်ကီး. ဖဲလၢအဝဲသ့ၣ်လီၤဘှံးလီၤတီၤတၢ်ကိၢ်တၢ်လ့သးန့ၣ် အဝဲဟဲလၢလၢကစၢၢ်ကျါ ဒိးသးဒီးကလံၤဟဲအိၣ်ခုၣ်ဝဲတၢ်ဘၣ်ဝဲသ့ၣ်သူၣ်သးမုာ်က့ၤမးနီၤ. နီၢ်ကီၢ်ကၢ်နမ့ၢ်သ့ၣ်ညါကၢ်န့ၣ်န့ၣ် နကဘၣ်ဟ့ၣ်ခွဲးဟ့ၣ်ယာ် နကဘၣ်ဟ့ၣ်ဂံၢ်ဟ့ၣ်ဘါပှၤကညီတဖု ဒ်သိးလၢပအိၣ်ဒီးတၢ်ဖံးအီၣ်မၤအီၣ်အလံာ်ဘၣ်လီၢ်ဘၣ်စး တၢ်မ့ၢ်အိၣ်တကံဒီးတကံဝဲန့ၣ် မ့ၢ်ခံကံဒီးခံကံဝဲန့ၣ် အဝဲတကၢ်ဃၢၤဒူၣ်န့ၣ် မ့ၢ်ပှၢ်လၢပကဘၣ်ပာ်က့ၤအီၤန့ၣ်လီၤ. နကတဝ့ပတၢ်ခဲလၢာ် ဖဲးအီၣ်တန့ၢ်လၢၤနီတကံလၢၤဘၣ် မၤအီၣ်တန့ၢ်လၢၤဘၣ်ဘျီ တၢ်ခွဲးတၢ်ယာ်လၢပစုပူၤတအိၣ်လၢၤက့ဘၣ်ဘျီ နမၤဘၣ်ဝဲလဲၣ်နီၤ. အဝဲန့ၣ် နမၤကမၣ်တၢ်သိၣ်တၢ်သီဝဲန့ၣ်ပှဲၤပှဲၤလီၤ. ပတဲတကွၢ်ဖဲ တၢ်တဲလၢာ်နီၤ. ကဲဒီပုၢ်ဝဲၢ် မ့မ့ၢ်ဒ်န့ၣ် တၢ်ကစီၣ်လၢဟဲထီၣ်သးတလါညါအံၤ ဒီးလၢမုၢ်ကီၢ်တလါဒီးတုၤလၢတလါညါအံၤ ဘၣ်ကတၢၢ်က့ၤဝဲဖဲစှၤကီၢ်သီအပူၤန့ၣ် တၢ်ဂ့ၢ်တၢ်မူးတၢ်ရၢ်ကဲထီၣ်ဝဲတခါ ဘၣ်ဃးလၢ စီၤပီကီဟီၣ်ခိၣ်လီၢ် ဒီး International Park အတၢ်လီၢ်တၢ်ကျဲနီၤ အအိၣ်ဝဲဒၣ်လၢပှၢ်ဖးဒိၣ်လၢ International Park လၢ เขาใหญ่ အတၢ်လီၢ်တၢ်ကျဲန့ၣ်နီၤ ပှၤဘၣ်မူဘၣ်ဒါတဂၤန့ၣ် ဒ်သိးပသ့ၣ်ညါအသိးန့ၣ် အဝဲဒၣ်ကဲဝဲဒၣ် ပှၤခိၣ်ပှၤနၢ်ဖးဒိၣ်ဘၣ်ဃးလၢ International Park ခဲလၢာ်ခဲဆ့အဖီခိၣ် ဒီးတဂၤကိးမ့ၢ်ကိးသၣ်ဘၣ် တဂၤဃီပှၤမ့ၢ်ထီဒါအီၤဒီး ပှၤသးသမူလီၤမၢ်လၢအစုပူၤတဂၤန့ၣ် လီၤမၢ်ဃုာ်ဒီး အဝဲဒၣ်ဖိဒိၣ် အဝဲဒၣ် ယကကိးကွၢ်မံၤလၢပှၤကညီကျိာ်ဒီး ယသးပ့ၤနီၣ် အမံၤညီကၢ်ကံၤလီၤ ပကိးလၢဘံလံန့ၣ်နီၤ ဘံလံအတၢ်လီၤမၢ် ဘၣ်ဃးလိာ်သးလၢတၢ်ခိၣ်တဂၤန့ၣ်မး အဝဲတၢ်ကီတၢ်ခဲကဲထီၣ်ဝဲသးဒီး သုးခိၣ်တဂၤ တမ့ၢ်သုးခိၣ်တဂၤဘၣ် သုးခိၣ်တဂၤန့ၣ် အဝဲမ့ၢ်ပဒိၣ်တဂၤလၢ အကဘၣ်ရဲၣ်ကျဲၤစဲးစ့က့ၤဝဲတၢ်ဂ့ၢ်တၢ်ကျိၤတဖၣ်အံၤ ယကဒဲနၤဟ့ၣ်မ့ၢ်တဘၣ်လဲၣ် ဘၣ်န့ၣ် ဘၣ်တဝါဘၣ် အ့ၣ်ဝဲဆါဒိၣ်မး ธรรมนัส နီၤ ร้อยเอกธรรมนัส န့ၣ် အဝဲဘၣ်ဃးလၢ รัฐมนตรี တကပၤနီၤ လၢ รัฐมนตรีเกษตร တကပၤဒီး အဝဲဒၣ် တၢ်ကီတၢ်ခဲအိၣ်ထီၣ်ဝဲဒၣ်န့ၣ် အဝဲ စီၤပီကီတၢ်လီၢ်လီၤ တၢ်လီၢ်တလီၢ် ပဒိၣ်ပာ်ဂၢၢ်ပာ်ကျၢၤဝဲဒီး လဲၤဆွံလီၤတၢ်လံလၢကဟ့ၣ်လီၤ ပှၤတဝီဖိ ကသူၣ်အီၣ်ဖျးအီၣ်ဃီလီၤ. မ့မ့ၢ်လၢ ဖါတံၢ်ဆါဝါခီန့ၣ် တန့ၢ်ဘၣ်. ဘၣ်မနုၤလဲၣ် ကဲပှၢ်တၢ်နကွၢ်အိၣ်ဒီးကဆီန့ၣ် ကဆီတၢ်တလီၢ်န့ၣ် ကဆီတအိၣ်ဘၣ်လၢခံလၢပျၢၤနီၤ. တမ့ၢ်ကဆီအိၣ်တၢ်လီၢ်ဘၣ် ပှၤဟ့ၣ်လီၤသူပှၤထံဖိကီၢ်ဖိလၢဟီၣ်ခိၣ်လီၢ်တအိၣ်ဘၣ် အကဖံးအီၣ်မၤအီၣ်တၢ်လီၢ်တအိၣ်ဘၣ်န့ၣ် ဒီး အဝဲမၤအီၣ်ဝဲဒၣ် ပှၤထံဖိကီၢ်ဖိန့ၣ် လၢအတၢ်လီၢ်တၢ်ကျဲတအိၣ်ဘၣ်န့ၣ် လဲၤနုာ်ဃီၤမၤအီၣ်သူၣ်အီၣ်ဘျၢအီၣ် ဘၣ်ဆၣ်သနာ်က့န့ၣ် သ့ၣ်ပှၢ်လၢအမ့ၢ် international အဖးပှၤန့ၣ် အဝဲလဲၤဟီန့ၢ်ဝဲကဆီမံၤတဒု ကျဲးစၢးဒုးနုာ်လီၤဝဲဒၣ်ဒီး ဒိပျးဝဲဒီးတၢ်ဂီၤမူသ့ၣ်တဖၣ်န့ၣ် ဒိပျးဝဲဒီး video န့ၣ် တဲဝဲဒၣ်လၢကဆီအိၣ်လီၢ်အိၣ်ကျဲ ဘၣ်ဆၣ်သနာ်က့ တုၤလၢတၢ်မူးတၢ်ရၢ်ထီၣ်တပှၢ်တၢၢ်ဘျီန့ၣ် စီၤပီကီန့ၣ်နၢၤဝဲဒၣ်န့ၣ်လီၤ. အဝဲဒၣ် international အဖးတခါန့ၣ် လီၤတဲာ်ကွံာ်ဝဲ အဝဲအဲၣ်ဒိးဂုာ်အါထီၣ်တၢ်လီၢ်န့ၣ် အဂုာ်ဝဲတန့ၢ်ဘၣ်ခီဖျိလၢ ပှၤတၢ်မၤနီၣ်န့ၣ်အိၣ်လၢလၢပှဲၤပှဲၤ ဒီးအဝဲစံးဝဲစ့ၢ်ကီးလၢတမ့ၢ်ပှၤဒူပှၤသဝီဖိတၢ်ဘၣ် တၢ်လီၢ်ဟီၣ်ကဝီၤအလဲၢ်ဝဲအ့ၣ်ခၢၣ်ပှဲၤန့ၣ်န့ၣ် ခီဖျိလၢပှၤဒိၣ်ကျိၣ်ဒိၣ်စ့သ့ၣ်တဖၣ် ဟဲဟံးဂုာ်န့ၢ်တၢ်လီၢ်အဃိသတးန့ၣ် ဘၣ်တၢ်လဲၤပျၢ်န့ၢ်အီၤတၢၣ် မတၤတဂၤလဲၣ်လၢလဲၤဟ့ၣ်မူဟ့ၣ်ဒါယဲန့ၣ် ကဘၣ်တၢ်ဂဲၤက့ၤအီၤတၢ်ဂ့ၢ်တၢ်ကျိၤ ဘၣ်ဆၣ်သနာ်က့ တၢ်လၢ ဘျီၣ်ကရူၢ်အပှၤဘၣ်မူဘၣ်ဒါအခိၣ်အၢၣ်လီၤဝဲဒီး ပှၤလၢအကနီၤဟ့ၣ်က့ၤပှၤဟီၣ်ခိၣ်လံာ်တခါလၢကိးဝဲဒၣ် กรมปฏิรูปที่ดิน တခါန့ၣ် စီၤပီကီတခါန့ၣ် สำนักงานปฏิรูปที่ดิน သ့ၣ်ညါဘၣ်နီၤ. အဃိသတးန့ၣ် အဝဲဒိးတၢ်မၤနၢၤက့ၤ ဘၣ်မတၤဒ်လဲၣ် ဃုသ့ၣ်ညါက့ၤဝဲလၢခံလၢညါတကးဒံးဘၣ်ဒီး တၢ်ဆၢတဲာ်န့ၣ် အိၣ်ဝဲဒၣ်လၢဘျီၣ်ကရူၢ်အပှၤ အိၣ်ဒီးတၢ်စိတၢ်ကမီၤသ့ၣ်တဖၣ်န့ၣ် ဝံၤလံအဃိသတးန့ၣ် နသ့ၣ်ပှၢ်ဂုာ်က့ၤနာ်က့ၤတန့ၢ်လၢၤဘၣ်နီၤ. လၢတၢ်န့ၣ်အဃိသတးန့ၣ် ထံကီၢ်တၢ်ဘျၢန့ၣ် အိၣ်စ့ၢ်ကီးဝဲလၢ တၢ်ခွဲးတၢ်ယာ်လၢပကအိၣ်ကဆိလီၢ်န့ၣ် အိၣ်စ့ၢ်ကီးဒီပုၢ်ဝဲၢ်နီၤ. ပမ့ၢ်အိၣ်ဘၣ်ဆၣ်သနာ်က့လၢ international park တၢ်လီၢ်လၢ အဝဲပဒိၣ်ဟီၣ်ခိၣ်လီၢ်မ့ၢ်ဂ့ၤန့ၣ် နီၤ ဘၣ်တၢ်ပာ်ဂၢၢ်ပာ်ကျၢၤက့ၤအီၤလၢခံပှၤကညီအဟံၣ်န့ၣ် အိၣ်လၢခံလၢညါ တုၤဒၣ်လဲာ်တၢ်ဖံးအီၣ်မၤအီၣ်အလီၢ်မ့ၢ်တအိၣ်လၢၤဘၣ် တၢ်အိၣ်တၢ်ဆိးအလီၢ်မ့ၢ်ကဲထီၣ်တၢ်ကီတၢ်ခဲန့ၣ် ပသူအီၤထံကီၢ်တၢ်ဘျၢလၢအထီၣ်ကတၢၢ်တဘ့ၣ်အံၤဒီး ပလဲၤတၢၣ်ဒီးပဃ့ကဒါက့ၤပတၢ်အိၣ်တၢ်ဆိးလီၢ်န့ၣ် န့ၢ်ဝဲဒၣ်အိၣ်ဒီးတၢ်ခွဲးတၢ်ယာ်န့ၣ်လီၤ. တၢ်လၢပဘၣ်သ့ၣ်ညါ ကကီဝဲခဲဝဲတညီဘၣ် ဘၣ်ဆၣ်သနာ်က့ ပမ့ၢ်မၤသပှၢ်ပှၢ်န့ၣ် တၢ်လီၢ်တဘျုးတီၤဒိးန့ၢ်က့ၤဝဲဒၣ် တၢ်ခွဲးတၢ်ယာ်ကစီဒီန့ၣ်လီၤ. အဝဲမ့ၢ်တၢ်ဟဲဒုးနၢ်ပၢၢ်က့ၤဒီပုၢ်ဝဲၢ် ပှၤကညီဖိသ့ၣ်တဖၣ်နီၤ လၢကကၠီၣ်မဲာ်ကၠီၣ်နါအဂီၢ်န့ၣ်လီၤ. နီၢ်ကီၢ်ဒီးပှၤသ့ၣ်ညါလံ ဘၣ်မတၤဒုလၢပဒိၣ်တဟ့ၣ်စိာ် ပဒိၣ်တဟ့ၣ်လီၤပဟီၣ်ခိၣ်လံလဲၣ်. ဒ်သိးတဲန့ၣ် တၢ်တၢထံၣ်န့ၣ် ခီဖျိလၢပှၢ်ဒိၣ်အပူၤနီၤ ခံထံၣ်ထံၣ်န့ၣ် မ့ၢ်ဝဲဒၣ် အဝဲထံနၢ်ထံခံနီၤ တဲဝဲဒၣ် သၢထံၣ်ထံၣ်န့ၣ် မ့ၢ်ကီအက့အပှၢ် ပဒိၣ်အကီ ပဒိၣ်အပှၢ် ပာ်ပနီၣ်ဝဲနီၤ ဒီးလွံၢ်ထံၣ်တထံၣ်န့ၣ် မ့ၢ်ဝဲဒၣ် International Park အဟီၣ်ကဝီၤ ပအိၣ်ဘၣ်လၢဟီၣ်ကဝီၤကဒံကဒါမး ယဲၢ်ထံၣ်ထံၣ်န့ၣ်နီၤ တမၤထွဲဝဲထံကီၢ်တၢ်ဘျၢလၢအထီကတၢၢ်တဘ့ၣ်လၢဘၣ်ဃးတၢ်ခွဲးတၢ်ယာ်ဟ့ၣ်လီၤပှၤထံဖိကီၢ်ဖိလၢအအိၣ်ဝဲဘၣ် ဒီးဃုထံၣ်တထံၣ်န့ၣ် ဘၣ်ယိၣ်ဝဲလၢပှၢ်န့ၣ်ကလီၤမၢ်ကလီၤစှၤ ဒီးနွံထံၣ်ထံၣ်န့ၣ် မ့ၢ်လၢတၢ်ထံၣ်ဆံးကွၢ်တလီၤ ပှၤကစၢၢ်ခိၣ်ဖိအဃိ ဃိးထံၣ်ထံၣ်န့ၣ်နီၤ ဂုာ်အါထီၣ်က့ၤဝဲပှၢ်န့ၣ် ကိးမုၢ်နံၤဒဲးန့ၣ်လီၤနီၤ. အဃိသတးန့ၣ် မ့ၢ်တၢ် report က့ၤ ယဆိကမိၣ်သးလၢ အဝဲဒီပုၢ်ဝဲၢ်ပှၤကညီဖိသ့ၣ်တဖၣ်လၢခိၣ်လၢနၢ် ပကဘၣ်ကျဲးစၢးကၠီၣ်မဲာ်ကၠီၣ်နါဒီး ဃုန့ၢ်တၢ်အခံတခါလၢပှၤလၢကမၤစၢၤပှၤ လၢပှၤလၢအအိၣ်ဒီးတၢ်ထံၣ်ကၠိကွၢ်ထီအိၣ်ဒီဒူၣ် ယိၤနာ်က့သ့ၣ်ဂ့ၤ အတၢ်နၢ်ပၢၢ်ပှၤန့ၣ် ပှၤကညီဖိန့ၣ် အိၣ်ဒီဒူၣ် တမ့ၢ်တအိၣ်ဘၣ်မ့ၢ်ဘၣ်နီၤ အလိၣ်လၢ ပဝဲသ့ၣ်တဖၣ်ပကဃူလီၤစုဒီး ပကကျဲးစၢးဃုန့ၢ်တၢ်မၤစၢၤတခါအံၤဒီး ပကအိၣ်ဒီးတၢ်ပာ်ဖှိၣ်ထီၣ်လိာ်သးနီၤ လၢအဘၣ်တၢ်သိၣ်တၢ်သီတၢ်ဘျၢန့ၣ်တက့ၢ်. တၢ်တဘ့ၣ်ဝဲမၤယၤမးမးန့ၣ် အ့ၣ်ယၤချုးထံၣ်လံ. OK နီၤ တၢ်ဘျုးဒိၣ်မးလီၤ. မ်ဒီပုၢ်ဝဲၢ်ကိးဂၤဒဲး ဘၣ်မုာ်အိၣ်ဆူၣ်အိၣ်ချ့ ပူၤဒုၣ်ပူၤဒါ မၤထီၣ်ထီ လီၤဆၢထီဒါတၢ်ပှၤကညီ ကဒိးန့ၢ်က့ၤတၢ်ခွဲးတၢ်ယာ်လၢ ဘၣ်ဃးတၢ်ခွဲးတၢ်ယာ်လၢတၢ်အိၣ်တၢ်ဆိးလီၤဒီးတၢ်ဖံးအီၣ်မၤအီၣ်လီၢ်ချ့ချ့ ပကကျဲးစၢးကၠီၣ်မဲာ်ဒီး ဒ်ပကြၢးန့ၣ်အသိး ပကဒိးန့ၢ်က့ၤဒၣ်ဝဲနီၤ. အဝဲန့ၣ်မ့ၢ်တၢ်ဆၢဂ့ၤဆၢဝါဒီပုၢ်ဝဲၢ် ယွၤဆိၣ်ဂ့ၤသုပှဲၤဒီးတၢ်ယူးယီၣ်ပာ်ကဲအတၢ်ဘျုး.